ဖုယီၢ်ကွၢ်ယွၤပဲာ်, ဖုယီၢ်တၢ်စူၤကါအံၤ, ဒိးန့ၢ်အီၤတၢ်ဂီၤစ့ၢ်တပ့ၢ်လၢ်က, ယမ့ၢ်သ့ၣ်ညါယဟဲကၠီလၢကိးပူၤဝံၤလီၤ, အိၣ်ခိးဒီးဝဲဒၣ်, အိၣ်ခိးဝဲ ယတမၤ နထံၣ်နီၤဃီ, တလီၤဆီဒီး ပှၤထံၣ်နီၤဃီတယၤန့ၣ် ဖးန့ၣ်ဒီး, ပှၤတမၤတဂ့ၤနၤ, နထံၣ်နီၤဃီတယၤလၢချံ, ဒီးချံအခံဒီး နထံၣ်နီၤန့ၣ်, အံၤဖုယီၢ်အစဲးလၢအသီတဖျၢၣ်နီၤ တၢ်ခါအံၤ, ပှဲၤလၢအသီတဖျၢၣ်, တလိၣ်အ့ကၠံဝဲဘၣ်, တလိၣ်, တလိၣ်အ့ကၠံဝဲဘၣ် တလိၣ်သိဘၣ်, လိၣ်အခိၣ်သၣ်ခံကျိကျိတဖျၢၣ်လီၤဝဲ, စဲးကျိခိၣ်ဝဲ, အစဲးလီၤမးဝၣ်လဲၤကူၣ်ဒီးတက, စဲးသီသၢ, ဝဲ bro, န့ၣ်လံအဒါ, အဖိသဒါဒီးပာ်, အဖိသဒါဒီးပာ်, ဒီးပှၤလဲၤဒၢး, ချံလီၢ်လံၤလၢယဆါန့ၢ်အီၤဘ့ၣ် ပှၤလဲၤဒၢး, ပှၤလဲၤခူၣ်ခီ, ပှၤလဲၤခီခူၣ်, ပှၤလဲၤခူၣ်, ခီခူၣ်န့ၣ်ဧါ, ဘၣ်ကၠီ, ဟးက့ၤထီၣ်ကဒါ, ဝါန့ၣ် ဝါန့ၣ် ဝါန့ၣ်, နီၢ်ဝါမး နီၢ်ဝါ, နဝဲၤထံတချုးဒီးဝဲဖုလီၤ, တၢ်အံၤဒုးနသးခိၣ်သဲၣ်မ့ၢ်မ့ၢ်ထံၣ်ဒုး သးကညီၤနၤဃးက့, ဝဲသးခိၣ်မဲာ်, ယစဲးဖျၢၣ်အံၤမ့ၢ်အအ့ၣ်က့ၤကွဲးဘၣ်တၢ်ဒံးဧါ ခဲမုၢ်ဂီၤန့ၣ် နီၢ်ဆဲးဖိတဲဒီး, ကၠိမတၤကမၤလၢထံကျါဒီး ယကလဲၤဒိဒီး, အိ ဒီပုၢ်ဝဲၢ်မိၢ်ပၢ်သ့ၣ် မူခိၣ်စူၤလံ ပကဒိပှဲၤအံၤလီၤ, ဒိဘျဲလံ, တုၤလၢဘူးကက့ၤမး ကွၢ်ဒီးတၢ်ကဆီ, တၢ်မ့ၢ်ဟဲဖုယီၢ်အိၣ်န့ၣ် မးမးဒီးတၢ်စူၤ, အက့ၤထီၣ်ကဲကဆီၣ်လိၣ်လၢဆီၣ်ကဲစဲးကဲ, ဟဲဒီးစဲး မ့ၢ်ဟဲဒီးကါအိၣ်တနၤက့ၤဘၣ်မံတီၢ်ညါဒီး, ဖုယီၢ်ဒီး မ့ၢ်ယဟဲကၠီၤတၢ်စူၤဧါ, အိၣ်ခိး, အိၣ်ခိးအဖီ, အံၤဘၣ်လၢဒံချံအီၤ, ကိးညၣ်စဲး ဒံချံပူၤန့ၣ် ကိးညၣ်စဲး, ကွံာ်လီၤဝဲနီၢ်ဝါတဘိန့ၣ် ပသံဝဲထံခိၣ်ဆၢအံၤ, အပျုၢ်တဂၤ, ဝဲပျုၢ်ဧါ, ဘၣ်လဲၤပျုၢ်, န့ၣ်တယၤ, ဘၣ်ဘံဘူဝဲ, လၢလီၤဝဲတဘၣ်, အဝဲဖီၣ်တဘၣ်ဝဲ ယပာ်မီၤယဘၣ်, ဖဲလီၤမၤကလဲာ်ဒီး အဝဲမၤယၤယမၤတသ့ဒီး ဖီၣ်တလၢာ်ဒီး, အိ စဲမုၢ်မၤစၢၤတယၤ အဝဲချံဖးန့ၣ် စဲးဖုယီၢ်အစဲးမးတၢ်ဖျၢၣ်, တမ့ၢ်ဖုယီၢ်ဘၣ်နီၤ တၢ်တဂၤအံၤ, ဖုယီၢ်အစဲးနီၤ, ဖုယီၢ်အစဲးန့ၣ်က့ၤလံ, ဖုယီၢ်အစဲး, ဟဲဟးလၢဖုယီၢ်အိၣ်မူခိၣ်စူၤမးမး, ဃ့လီၤတန့ၢ်ဧါ, အိ, စဲးဖျၢၣ်ဟူလၢ်လ့ၣ်, စဲးဖျၢၣ်, လီၤတဲာ်လံခွါ, ဝဲ, ဝဲ, မၤဟိတဂ့ၤသၢဘၣ်, ဟဲက့ၤ ဟဲက့ၤ ဘၣ်ယံၤ ဟဲက့ၤ, နီၢ်ဝါတဘ့ၣ်မး အနီၢ်ဝါတဘ့ၣ်မး, နဝါဒီးနီၢ်ဝါသၢ နယူၤဘၣ်လၢယူၤဝါဆိ, နဝါဒီးနီၢ်ဝါတဘ့ၣ်န့ၣ်, ကွၢ်ဘၣ်ကဝါဖးန့ၣ်ဒီး, ပာ်ယံၤဒုးဖုလီၤမးဖုလီၤဒီး မတၤတဂၤမၤနၤလဲၣ်, အအံၤ, ဝဲဒၣ်ဂီၤလီၤနီၢ်ဝါထံထံဘၣ်ခီၣ်ဆါတၢ်ဒုးဒီး, မုၢ်ကဘၣ် ဖုယီၢ်ဝါ, စဲး, စဲး, စဲးအမဲာ်လီၤစဲးလံနၤ စဲးအမဲာ်လီၤစဲးလံ, စဲးအမဲာ်လီၤစဲးလံ, ဖုယီၢ်ကဲစဲးမး ခဲအံၤ, အဖိတဒါသဲးလၢထံခၢၣ်သးအီၤနကွၢ်, နကလဲၤဖဲလဲၣ်ဒါ, လဲၤအီၣ်လုၢ်ထံမးလဲၣ် ဟဲက့ၤ, ဝဲ, လီၤတဲာ်လၢလံ, ဝဲ ခိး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 , ဝဲ, သုတၢ်အံၤ, သုတၢ်ဒုးဖးန့ၢ် အိၣ်ခိးအိၣ်ခိး ပှၤဧၢ ပှၤဧၢ ပှၤပှၤ အိၣ်ခိးအိၣ်ခိး ယအိၣ်လၢမီၢ်ထီလံ အိၣ်ခိးအိၣ်ခိး, အလီၤယၤဒုးဆါ, ဆိသးချံတကျၢၤဒီး, ယဘၣ်ယိၣ်ဖိကဘၣ် အံၤ, ယဘၣ်ယိၣ်ဖိကဘၣ်ကၠီ ယဘၣ်ကုာ်ထီထီၣ်လၢမူခိၣ်ညါ, ကၠီထီၣ်, ဟဲကၠီထီၣ်အတခွဲတဘိမၤပျုၤ, ဝဲ မၤဟိချံဒၣ်န့ၣ်တဂ့ၤ ယပျံၤတၢ်လံ, အိၣ်ခိးအိၣ်ခိးအံၤ, စဲးအသီလီၤ, ဘၣ်ပျံၤဘၣ်စဲးအသီလီၤ, ခံပူၤဘၣ်ကၠီလီၤကၠီ, စဲးအသီလီၤ ဘၣ်ပျံၤဘၣ်, စဲးကဒိလီၤ, စဲးကဒိ, လံလံ, စဲးကဒိယၤအသီလီၤ, ဝံထံနုာ်ဝဲထံကလီၤတဲာ်လၢမီၢ်ထီဒံး, ခံပူၤဆါလၢကၠီဘၣ်ဒီးတၢ်ခိၣ်အံၤ, ဘၣ်ဒီးတၢ်ခိၣ်ဒူဝဲ, ခံကိၢ်ဆါလၢကၠီ နလီၤတဲာ်ယၤ, ဝဲယဲကရံးလၢချံပူၤဖးန့ၣ်ဒီးလၢ, စဲးဖျၢၣ်တနီၤချံဧါ, ကလဲၣ်, ဝဲမၤတကံၤသီ, ထံနီတဘျီလီၤတဲာ်, ဝံၤတၢ်လံတၢ်ဒုး, ယီၢ်ဒုး ပလူ ဝဲယသးထံဘျဲလံရၣ်ဧၢ ပှၤမုၢ်ချ့ဟဲက့ၤထီၣ်သု, ထံဖးယီၤလီၤ လိာ်ကွဲလီၤသးတဂ့ၤ တၢ်ပၢ်အံၤ, ပၢ်ကံ, ဝဲပၢ်ကံ, ထံဖးယီၤလီၤ လိာ်ကွဲလီၤသးတဂ့ၤ, ထီၣ်ချံပူၤ ထံက့ၤဒၣ်လၢန့ၣ်, ဟဲထီၣ်ဃၢထီၣ်လၢပှၤယသးအါယၤကဲး, အိ လီၤတဲာ်လီၤလံအပၢ်, တၢ်လီၤတဲာ်လီၤလံ, တၢ်အံၤဒုး, ဝဲ, သုတၢ်အံၤမ့ၢ်တၢ်လီၤဘၣ်, မတၤမၤဟိးချံလဲၣ်မုၢ်ကီး, ယၤန့ၣ်ဧါ ပှၤဒါမၤဖးန့ၣ်, ဖုယီၢ်မဲာ်သၣ်ထီၣ်ဃီလံ ယူၤဒံတဝီကံဘၣ်, ခီတဒုန့ၣ်မး, ဒီးထံက့ၤအိၣ်ဒၣ်လၢန့ၣ်တပၤဝဲဒၣ်ဧၢ, ကၠီဒါ, ဘၣ်လီၤ, စဲးလီၤမၢ်ယါ စဲးထီၣ်သီယါ ရ့ကွံာ်ဒီးစဲးဒီး, စဲးလီၤမၢ်ယါ ပှၢ်စဲးဂၤ, မၤနုာ်လီၤထံလဲၣ်လဲၣ်ဒီးစဲးဖျၢၣ်, ဟလဲၣ်မုၢ်နီၤ, ဟလဲၣ်, ဖဲလဲၣ်တီၤလၢ, ဖဲလဲၣ်လူတၢ်ဖီခိၣ်န့ၣ်, လၢပလဲၤယူၤညၣ်တနၤန့ၣ်, ဝဲမၤပ့ၢ်လၢၤဘၣ်, ဖုယီၢ်ယူၤန့ၢ်ယၤညၣ်တန့ၢ်ညၣ်နီတဘ့ၣ် ယၤယယူၤတန့ၢ်နီတဘ့ၣ်, လၢအိၣ်တနၤ, ဖလီၤ, အိၣ်ထီၣ်ဘၣ်တၢ်မၤလီၤ, ပရလီၤတဲာ်ဝဲလၢမီၢ်ထီဒ်ယခံကိၢ်ဂၤဆါ, ဆိသးတကျၢၢ်လံ အချံကယိၤထီၣ်ဝဲ ကဖိဖးထီဒ်လၢမီၢ်ထီပီၤ, သုလီၤတဲာ်လၢကၠီ, စဲးဖျၢၣ်စဲးဖးန့ၣ်စဲးပျုၢ်, စဲးဖျၢၣ်မၤတကျၢၢ်ချံ မၤထီၣ်ထံလဲၣ်လဲၣ်စဲးဖျၢၣ်, စဲးကျိခိၣ်ဖျၢၣ်အံၤ, ကစၢ်ယွၤကဆိၣ်ဂ့ၤနၤလၢအချံစဲးအသီ, မ့ၢ်ဟိဒၣ် စဲး, ဂုၢ်သီဘိ, တီၢ်ဘၣ်တီၢ်, တီၢ်ဃီတီၢ်, မ့ၢ်ဂုၢ်သီဘၣ်ဝဲ, ကဲထီၣ်အကျီ, ဖုလီၤဒီးလံၣ်ဝဲရၤကလဲၣ်ဒၣ်, ဝဲ, ဖုကၠီဖု, ဟးက့ၤလံသၢ, ဟးက့ၤ, အဖိတဒါဖုလီၤ ကစၢ်ဖုလီၤ, ဖုယီၢ်မၤလၢထံကျါ, လၢယၤ ဘၣ်မၤလၢချံခံ ဟးက့ၤဃီၤလၢ, ဟးက့ၤဃီၤလၢ, ဟးက့ၤဃီၤလၢအံၤ, ယဘၣ်ကၠီၣ်လၢာ်လံယဲဒၣ်, အိၣ်ချံပူၤထံလဲၤလဲၤ, ယဲကပျံၤတၢ်လၢာ်လံ, နပျံၤတၢ်လၢာ်ဒီးနမၤဝဲဒီး, မၤနၤမတၤလဲၣ်, တမၤနၤတၢ်နီတမံၤ, ကပျံၤတၢ်လၢာ်လံအီၤ, ထံဖးယီၤစံၣ်လီၤတၢ်ပၢ်အံၤ, ဒဲလီၤသီခါကျိခိၣ်, တကဲတၢ်ကျိခိၣ်ဒဲလီၤခိၣ်သၣ်ခံ ထီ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 , ဒဲဖး, ကဲလံ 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 ကတၢၢ်လံ ကတၢၢ်လံ ကတၢၢ်လံ, ပျံၤကတၢၢ်လံဧါ နပျံၤ, ကတၢၢ်လံဧါ, ပျံၤအိၣ်ဒံးဖဲန့ၣ် ဖဲတၢ်ဆ့ၣ်နီၤလီၤအံၤ, မၤလၢတၢ်ချၢ, ဘၣ်လဲၤမၤလူ ဖဲလဲၣ်ပျံၤအိၣ်, အိၣ်ဖဲ, နဆ့ၣ်နီၤဖီလာ်န့ၣ်ဒီး, အိၣ်ဘၣ်, ခူခူဖီလာ်ဒီး, ခူဖီလာ်တအိၣ်ဘၣ်, ဒီးချံ စဲးတဖျၢၣ်ဘၣ်ပတုာ်ဂီၤတကးလၢယူကးဆၢလၢကၠီလံဒီး, ဖဲလဲၣ်ပျံၤတအိၣ်ဘၣ် လၢလၢလၢပျံၤတဘိန့ၣ် ပျံၤလါလါဖးဒိၣ်န့ၣ်, အိၣ်တဘိ ဖဲအံၤ နဘၢလီၤဒံးဧါဘၣ်အံၤ, တၢ်အံၤ, ဘၢခွါဘၢ, ကၢထီၣ်ဖဲန့ၣ် ဘၣ်လဲၤကၢဘျီ, ဟါ, နဒီးပၢ်ယါ နခိၣ်သၣ်ခံဂၤကဖိထီၣ်ဖျၢၣ်ဖျၢၣ်ဘၣ်လၢၤဘၣ်အံၤ, ဒီးလိအဲၣ်အီၣ်လီၤ, လိအဲၣ်အီၣ် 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 အါ, လိအဲၣ်အီၣ် ဒ်ဒ်ဒ် ဝ့ၢ်ပဲာ်ဖိတုၤဝဲလီၤ ဖုယီၢ်နဘၣ်ပှ့ၤအါထီၣ်ပဲာ်လီၤန့ၣ်, နတအီၣ်ညါ ဝံကဘၣ်ကၠီၣ်လၢကဘၣ်အၢလၢယဖိဘျီ, ယထဲတၢ်ဒ့ၣ်အချံအိၣ်ယကဲန့ၣ် ဒီးဃီန့ၣ်, လၢန့ၣ် အတၢၢ်ဝဲလၢတၢ်ထူၣ်အံၤကဲလဲၣ်, တနံၣ်ဘၣ်, ဝဲဖိတဒါန့ၣ်, လ့ကွၢ်သု, ဆၢလံဧါ, သ့ၣ်အိၣ်တဖုဖဲန့ၣ်ဘၣ်ယံၤ, ထံၣ်ဘၣ်, ကဘၣ် ကဘၣ်သ့ၣ်ခိၣ်ဆၢ လဲၤပိာ်ကၠိအီၤဒံး, လဲၤပိာ်ကၠိအီၤဒံး လၢန့ၣ်, အတၢ်ဘှံးသးလံ လဲၤပိာ်ကၠိဝါထီၣ်နီၢ်ချံန့ၣ်, ဖိသၣ်တဂၤန့ၣ် တၢ်ဘှံးသးလံ, ပှၤမၢလဲၤပိာ်ကၠိဒီးချံန့ၣ် လဲၤပိာ်ကၠိဒီးပှၤကညီ, လၢလၢချံချံကဘၣ်နၤ ချံဘၣ်နၤ, အတၢ်ဘှံးဒီး, ကဲလဲၤလဲၤလဲၤကၢလၢန့ၣ် ဝၣ်တဘိန့ၣ်, ဝၣ်တဘိန့ၣ်, တုၤဂၤဒီး, ဟဲက့ၤတွံၢ်ဒၣ်န့ၣ်, ထံလဲၤလဲၤနၤချံပူၤ, နထုးတဂ့ၤသိးလၢပၢ်န့ၣ် ကလဲၤကၢဝဲလၢန့ၣ်, ဖဲလဲၣ်, ထံၣ်ထီၣ်, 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 ဆၢအဖီတၢ်န့ၣ်, ဟဲဆၢ, မ့ၢ်ဆၢအီၣ်ဆ့ခိၣ်ထီၣ်ဆၢလီၤ, ယဝဲၢ်တထံၣ်ဘၣ်, တုၤတုၤတုၤ, လဲၤဆဲးလီၤလၢန့ၣ်ကဲဒါ, အိ တွံၢ်ခဲတွံၢ် လိၣ်ဆဲးဘၣ်ဒါ လိၣ်ဆဲးဘၣ် ဘီကၢ်တဂ့ၤသိး, ဆဲးလီၤလၢညါကဲဘၣ်ဒါ, ဆဲးလီၤလၢခိၣ်သၣ်ခံ, ခိၣ်သၣ်ခံ ဆ့ခိၣ်ထီၣ်ယဝဲၢ်ဒၣ်ဖးဖးလီၤ, လဲၤလဲၤလဲၤအိၣ်ကၠိဒၣ်ဝဲသ့ၣ်ပၢ်ကံ, လဲၤ, လဲၤတွံၢ်ချံဒံးဧါ, ပၢ်ကံ, လဲၤလဲၤတွံၢ်ချံလၢနဖိဒါန့ၣ် အိ နကဖၠးတဲာ်ဒ်န့ၣ်, ဖၠးတဲာ်ထံကျိ ဘၣ်ပိာ်လီၤန့ၣ်, တဖုဘၣ်ဒၣ်န့ၣ်, န့ၣ်ဘၣ်ဒါ, န့ၣ်, န့ၣ်, အသ့ၣ်ညါ, မၤလၢထံကျါဝဲ, လီၤဖုကီ, လီၤဖျါခိၣ်သၣ်ခံသ့ၣ်ပှၤလီၤဘၣ်, လဲၤအိၣ်ဖျီၣ်, လီၤမၢ်ပံၤမုၢ်, လဲၤဖဲလဲၣ် ဖုယီၢ်လဲၤဖျီၣ်, ဖဲလဲၣ်ဖုယီၢ်လဲၤဖျီၣ်, ဟါ, လီၤလၢထံလာ်, အိၣ်လံဂီၢ်ဒီး, ဖုယီၢ်ဒီး, လီသီ လီသီဒီးယူၤလီၤတံၢ် နံၤတကဲ ဆၢ ဆၢ လီဖျါကလၢမနၤ မနၤလဲၣ် ကမ့ၢ်ဃ့ဒီး ဆၢမုၢ်ဆ့လံ ဖီဒီး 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 ဖုယီၤဟဲလူၤနၤလံ ဖုယီၤဟဲလူၤနၤလံ အလဲၣ် အလဲၣ်အိၣ်ဖဲလဲၣ် အဝဲချ့ အဝဲချ့ဒၣ်လၢယၤဒီး အလဲၣ် အလဲၣ်ဖဲလဲၣ် ကျီမးလံ ကဲပက့ၤယၤ ဒီးပဲာ်ဝံၤလံမ့ၢ်ဧါ ကွၢ်ပဲာ်ဒံးဧါ တရူးပဲာ်ခါန့ၣ် က့ၤတရူးဝဲ တလိၣ်ကွၢ်ဘၣ်နီၤ ဝဲဒၣ် နီၢ်ဝါအိၣ်ဖဲလဲၣ် နဝါလၢ အ ဆံဆါလၢတံကျါ OK ဖုယီၤမ့ၢ်က့ၤတရူးပဲာ်မးနီၤ ပကဒိတဘီဒီး ထံၣ်ဒီး ပှၤဟဲကွၢ်ဟုလၢ ယချံဘၣ်ပျဲဒ်နၤအံၤ အခိၣ်အံၤ သ့ၣ်ဖး ပှၤရၤဒဲပာ်သ့ဝဲစဲးမၢခိၣ်သးက့ၤ တၢ်ဖၠါ တၢ်ဖၠါသီၣ်ဒိၣ်သ့ တၢ်ဖၠါ တၢ်ဖၠါ ဖုယီၤဒဲချံဘၣ်န့ၣ် က့ၤယၤ က့ၤတရူးပဲာ်သၢ မူခိၣ်စူၤဝဲတၢ်တမုာ်ဘၣ် အိၣ် မတၤတဂၤပီၢ်ထံတဂၤလီၤန့ၣ် လၢန့ၣ် ဝဲ ဖျါထီၣ်လံဧါ, ဝဲ နကွံာ်ဒၣ်န့ၣ် ကွၢ်ကွံာ်နီၤ နပာ်လီၤ, အဟဲက့ၤဘျးဒၣ်ယခိၣ်သးခံတဂ့ၤဧါ, အတဲညိလီၤတဂ့ၤ ညိလီၤတဂ့ၤ ပယၣ်သဲးလၢမီထီ လၢထံမုာ်ရၣ်နီၤ လၢ ဖုယီၢ်ဘျ့ကၠိ ဖုယီၢ်ဘျ့ကၠိဖးန့ၣ် ကဲ ဖုယီၢ်ဘျ့ကၠိ ဝဲမၤဖုးကၠိ မၤဖုးတဂ့ၤ ကၠီဒါမၤဖုးတဂ့ၤ အကဘျ့ကၠိကၠိ တဘျ့ကၠိဝဲဒီး ပှၤဃါဒံဖုလီၤပီၤ ကဲ တဘျ့ကၠိဒံဒီး ဖီန့ၣ် အ့စ့လီၤ မ့ၢ်နဘျ့သ့ယါဘၣ်ယဲ မၤတဂ့ၤ မၤတဂ့ၤ ဒါမၤတဂ့ၤ မၤတဂ့ၤ ကဲဘျ့ဒံ ကနၤ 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 ဘူးယီလံန့ၣ် လီၤဝါဒ့မၠး မျးမျးမျးလံဝဲ ဘျ့ကၠိကနၤ အဘျ့ကၠိသ့ဒီးနီၤ အဘျ့ကၠိ စဲးမၢထီၣ်လၢလီၢ်ခံနီၤ ကကန့ၣ် ညၣ်တအိၣ်ဘၣ် တၢ်သီၣ်ပူၤဖျါပူၤဖျါဘၣ် နစ့ကၠိန့ၣ်ယါ ဟါ စ့ကၠိ စ့ကၠိ ညၣ်အံၤထုးတမ့ၢ်ဘၣ် နကဘၣ်ဟးက့ၤလူၤချံဧါ ကၠီဒါဟးက့ၤလူၤချံ နဘၣ်ဟးက့ၤလူၤချံ တၢ်သးထံအိၣ်လၢ ယထုးထီၣ်ဒ်လီၤလူဒီးယၤ လီၤလူဒီးယၤစၢဖှဲ ဒီးပသးထံဒီး ယဲထံယီၤတလၢ မၤတဂ့ၤပရၤ ယဲတမၤဘၣ်ထံယီၤတလၢ ယက့ၤလၢ အီၣ်လုၢ်ထံလီၢ်ဃၢၤမးလီၤ ယကဖုလီၤ ယပာ်တပ့ၢ်ဝဲ ယပျံၤတၢ်လံယဲၢ်, သုလိာ်ကွဲလိာ်သးဖဲကတိၤ ချံမ့ၢ်တချၢ ယဖိလီၤတဲာ်လၢကၠီ ယနၤတကွံာ်က့ၤကွံာ်ညါဝဲလီၤ, ယနၤလၢတၢ်လီၢ်ခံ စဲးမၢလၢတၢ်လီၢ်ခံ, မၤကွဲလၢလီၤဘျၢလီၤ, လီၤဘျၢ ဟဲ, မၤတၢ် ဟဲက့ၤလၢဘီကီးမး, ဟဲက့ၤလၢဘီကီးမး, တီလီၤခိၣ်သၣ်ခံန့ၣ်, မ့ၢ်ဘၣ်ဒုးကွၢ်က့ၤ, ကဖျိတၢ်ဖဲလဲၣ်ကွၢ် စဲးမၢခီၣ်တိ, နနံၤကဲ နနံၤကဲ, က့ၤတွံၢ် က့ၤတွံၢ်, ဖဲလဲၣ်နလဲၤတရူးပဲာ်, စဲးဖျၢၣ် စဲးဖးန့ၣ်, စဲးဖျၢၣ်တၢ် ထီၣ်ခွါ, ထီၣ်ခွါ, စးဂံၢ်လၢာ်လံ, ကိးမ့ၢ်ဒိးထီၣ်ခွါ, ဝဲ, မၤ, နဝဲပျီၢ်, ယတဲကိး, ယတဲကိးမ့ၢ်ဒိး, လၢ, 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 ဟဲက့ၤလၢ, ဟဲက့ၤလၢ, ယတဲထီၣ်ခွါ ကိးဘၣ်မ့ၢ်ဒိးနဖုလီၤမး, ကိးမ့ၢ်ဒိးသံလီၤ, ကိးမ့ၢ်ဒိး ကိးမ့ၢ်ဒိး, ထီၣ်ခွါ ပကဝၤချံ, အချံအီၤဒုး အချံအီၤဒုးသီက့ၤလီၤ, အစဲးလီၤမၢ်ဘျီဒုး ကၢ်ဝဲလဲၣ်ကိး, စဲးဖျၢၣ်ဒ်လဲၣ်, ပၢ်ကံ, စဲးဖျၢၣ်ဒ်လဲၣ် ထီၣ်ထီၣ်ဖုလီၤ ထီၣ်ထီၣ်ဖုလီၤ, စဲး, အကိးထီၣ်ဝဲခံဂၤ ဝဲခံဂၤ ဝဲခံဂၤကီတကုာ်လဲၣ်ကုာ်လဲၣ်, မၤတဂ့ၤဒၣ်မး, ထီၣ်ထီၣ်စဲးမၢဝၣ်တပျီၤဘၣ်နအိၣ်ဒ်န့ၣ်, နဖီၣ်အတၢ်ဒ်န့ၣ် ဝၣ်တပျီၤဘၣ်မး, စဲးတဖျၢၣ်ဝၣ်တၢ်တပျီၤဘၣ်မး, စဲးဝၣ်တၢ်တပျီၤဘၣ်နအိၣ်ဒ်န့ၣ်, ယကဘၣ်ကၠီၣ်လၢာ်လံပရၢ အိၣ်ကီးအိၣ်ကီး ယကလဲၤသုးသးလံ, ယနံၤဒီးသုလဲၤလဲၤ ယခံပူၤကၠီၣ်လၢာ်ကၠီ ယနံၤယပှ့ၤကၠီၣ်လၢကၠီ, အခါဘှံး, ယနံၤယခါဘှံး, မတၤလၢပှၤကညီသ့ၣ် ယတဲထီၣ်ဃီ မၢဝဲထီၣ်တဲမ့ၢ်ဒိဒီးဝဲပူၤလီၤ, ယကပ့ၤအီၤဒ်, ပ့ၤကၠိဖိ ပှၤတၢ်ဘှံးသးဘၣ်, တုၤလၢက့ၤထီၣ်ကဒါဘၣ်ကဒိဖျၢၣ်ဒီးပှၤကသ့